ဝဲ ညၣ်လဲၤလဲၤယၤဝဲ, တနံၤညါဒီဒူၣ်, ညၣ်အိၣ်ကပာ်ကိၢ်ဃၢၤဒီးလံနီၤ. ဝံတပှၢ်ဒီပုၢ်ဒီဝဲၢ်, လံခးပဂီၢ်န့ၣ်ဟါလၢဂ့ၤနီၤ ဒီပုၢ်ဒီဝဲၢ်နီၤ, တနံၤညါတိလီၤသးယၤကၠီဒါယၣ်ဒီးလံနီၤ, တနံၤညါယဟဲဃုအီၣ်ညၣ်လၢထံကိၢ်ထၣ်နီၤ, ဒီးကၠီဒိၣ် family ဒီးကၠီကျိၣ်ကညီနီၤ, တနံၤညါခိးကွၢ်နီၤ ကန့ၢ်အီၣ်ယၤဆိကမိၣ် တဲသ့တဘၣ်ဘၣ်, ယၤတဘၣ်ဒံးဘၣ် ပဖိဖိနီၤ, မ့ၢ်လၢပှၤဒီး နလၢယၤဝဲ နစံးဘၣ်ယဲလံနီၤ, နဆှံလံဝဲဒီပုၢ်ဒီဝဲၢ်, တတိၢ်ဘဲဒုးအီၣ်ဘၣ်လီၤ, ခိးကွၢ်ပယၤဒီး ပကလဲၤဃုအီၣ်လီၤနီၤ ပတတဲအါလၢၤဘၣ်ဒီပုၢ်ဒီဝဲၢ်, ခိးကွၢ်တကိးနီၤ, နီၢ်ဂၤဒီးအိၣ်ယိဘိ, ညၣ်ဝဲသိလၣ်နီၤ. ဘၣ်လံ ဘၣ်လံ ဘၣ်လံ, လၢပှၤကျဲဒီး ထံဆး ထံဆး, ညါဝဲသိလၣ် ညါဝဲသိလၣ်, အမ့ၢ်အါန့ၣ် ယဃ့ဘၣ်ဘျီဘျီန့ၣ် အမ့ၢ်အါန့ၣ် ဃ့ဒ်အိၣ်လၢကံလိညါ, မ့ၢ်ဧါ, ဝဲဒ်အကတၢၢ်လၢညၣ်လဲၤလဲၤ, ဝဲန့ၣ်ကွံမုၢ်တံၢ်ယၤနီၤ, ညါဝဲသိလၣ်နီၤ တပှဲၤနီၤ, ဃုအီၣ်ညၣ်မုာ်မးနီၤ, စးထီၣ်ဟုၣ် လၢတဒူၣ်ယၤသွါအံၤ, ညါဝဲသိလၣ်ဟဲထီၣ်ဒီဒူၣ်လီၤ, ညါဝဲသိလၣ်လဲၤလဲၤ, ယကဲလံဝဲ, တသ့ဖျါန့ၢ်ဘိမး, မ့ၢ်စံၣ်လၢာ်လံ, ကမၤဘိတူၢ်က့လီၤလၢ, ပၢ်ပၢဖျၢၣ်လၢ်လၢ်, ပၢ်ပၢဖျၢၣ်လၢ်လၢ်, မူအီၣ်ခီန့ၣ်, ယဘုးလၢထဲဘိ, ယအိၣ်လၢဟံၣ်ဒၣ်သီခံဖျၢၣ် ယဟဲလီၤအိၣ်ဖဲလၢလီၤဂာ်တီၢ်ဘၣ်ယၤဖျၢၣ်, မ့ၢ်ခံဖျၢၣ်ယကွၢ် ယဟဲလီၤအိၣ်ဖဲနီၣ်ဘၣ်န့ၣ်, လၢပညါဘၣ်က့ၤအီၣ်မ့ၤအီထံ, အီၣ်ကဲသီမ့ၢ်နီၤလီၤဒီးခါတဖျၢၣ်တက့ၢ်, ဘၣ်လၢဒဲးသူမဲာ် ဒဲးသူမဲာ်. ညါဝဲသိလၣ်ဖိနီၤ, ညါဝဲသိလၣ်နီၤ အီၣ်ဝံၣ်မး, ပလၢကၢ, ကဲ ဒီပုၢ်ဒီဝဲၢ် ကယၤလီၤစၢ်ဖးဒိၣ်လီၤ ဖဲညါ, ယကၠီကျိၣ်ကညီနီၤ, ကၠီကျိၣ်ကညီကယၤလီၤစၢ်ဖးဒိၣ်လီၤ. ကဲ စၢ်ဖးဒိၣ်လီၤလံ ဒီပုၢ်ဝဲၢ်နီၤ, စၢ်ဖးဒိၣ်လီၤလံ. ကဲ ဒီပုၢ်ဝဲၢ်နီၤ, စၢ်ဖးဒိၣ်လီၤလံနီၤအံၤ, စၢ်ဖးဒိၣ်လီၤလံ. ကၠီကျိၣ်ကညီဝါဝဲဒၣ်လံနီၤ, ကြဲ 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 ကြဲ. ညၣ်မီၤတၢ်ဘိနီၤ ဒီပုၢ်ဝဲၢ်နီၤ, မ့ၢ်ကိးညၣ်မီၤတၢ်ဘိလံနီၤ လၢစၢ်ခၢၣ်သးန့ၣ်, ဒိၣ်အဆံးအီၤဒ်သ့ၣ်ညါဘၣ် မ့ၢ်စၢ်ခိၣ်ဒီး မ့ၢ်ဘၣ်ဘိဘိဒီးအယၤသံ, ခိးကွၢ်ကွၢ်နီၤ. ပှၤစၢ်ဘၣ်ကွၢ်နီၤ ဒီပုၢ်ဝဲၢ် မ့ၢ်ကိးဘၣ်ကွၢ်တလၢာ်နီၤ. ဘၣ်ဟိနီၣ်ဘ့ၣ်ဘၣ်စ့, အမ့ၢ်ဘၣ်န့ၢ်စုဒုၣ်ဒီးကနၣ်ဟိဘၣ်နီၤ. န့ၢ်စုဒုၣ်န့ၣ် အဘၣ်ဘုးဧါန့ၣ်. ဘၣ်ဘုး. မ့ၢ်ဧါ. ဘၣ်န့ၣ်ဟိဘၣ်စုခိၣ်ဝဲဒၣ်လဲၣ်, မ့ၢ်လၢ 1 ကံလိဘျဲၣ် 2 ကံလိမနုၤကျါ မ့ၢ်ဟိဘၣ်စု. စၢ်ဖးဒိၣ်နီၤ ဒီပုၢ်ဝဲၢ်, စၢ်ဖးဒိၣ်, ထုးဒီးလံ, ထုးဒီးစၢ်ဝံၤလံနီၤ ဒီပုၢ်ဝဲၢ်နီၤ, ဘၣ်နီၣ်ဘိဘၣ်နီၤ တၢ်ဝဲညါအံၤန့ၣ်, လိၣ်ဘၣ်, လၢခံလၢလာ်အိၣ်ဒံး, တဘၣ်ဘၣ်နီၤ ကဲသ့ၣ်အိၣ်ဒံးလၢစၢ်ဖိတခိၣ်ဒံးနီၤ ဒီပုၢ်ဝဲၢ်နီၤ, ပယၤလၢအမ့ၢ်အံၣ်ခိၣ်. မ့ၢ်အံၣ်လီၤ, မ့ၢ်တဘၣ်ဘၣ် မ့ၢ်လီၤအံၣ်ကဲ မ့ၢ်တဘၣ်ကပာ်ကဒီးလၢပှၤမ့ၢ်အံၣ်ခိၣ်လီၤ. ဘၣ်မၤကမံၤလဲၣ်နီၤ, ပှၤကမၤလၢနဆှံလီၤယၤန့ၣ်ညါ. ကဲ ပကလါလီၤဒီးလၢအဖိတခိၣ်နီၤ ဒီပုၢ်ဝဲၢ်နီၤ, မ့ၢ်ဖးလဲၢ်ထီၣ်ကယီကယီယဲနီၤ. ကဲ ခိးကွၢ်ကွၢ်နီၤ. ကဲ ဒီပုၢ်ဝဲၢ် ဖဲညါဒီး ပကလါလီၤက့ၤလၢအဖိဆံးခိၣ်လီၤနီၤ, ဖးဒိၣ်ခိၣ်မုၢ်ကိးတဘၣ်နီတဘိဘၣ်. ဆိကမိၣ်လၢအဖိဆံးခိၣ်တမ့ၢ်တကျ့ၣ်ကျီဘၣ်ဒီး ကဘၣ်ကြီန့ၢ်ပှၤဘိဘိနီၤ. ဘၣ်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 ခိးကွၢ်ဒံးဒီး ဒီပုၢ်ဝဲၢ်တဲသ့ဒံးဘၣ်ဒီး, စၢ်ဖိဆံးခိၣ်ဖျါလီၤကတၢၢ်လံနီၤ ဒီပုၢ်ဝဲၢ်နီၤ. ဖျါလီၤကတၢၢ်လံ အဖိအိၣ်လၢဝါပာ်လၢချံစဲးဘဲဂီၤထံးနီၤ. ခိးကွၢ်ကွၢ်နီၤ ကဘၣ်န့ၢ်ပှၤဘိဘိနီၤ ဒီပုၢ်ဝဲၢ် လၢအမ့ၢ်အံၣ်ခိၣ်. ပလီၤလီၤ အံၤလီၤလံ ကရဲရဲ ကရဲရဲ. ကဲ ဒီပုၢ်ဝဲၢ်နီၤ အံၤ ကၢ်လီၤလံ ကရဲရဲ ကရဲရဲ လၢထံဝါဘၣ်န့ၣ် လၢကညီကီၢ်ဘၣ်န့ၣ် မ့ၢ်တလဲၤဟးအီၣ်ဆၣ်ဃဲဃဲဘျီဒီး ကၠီၤဝါဃးကိးပယၤ ဘျီဒီးကဲထၢၣ်ဆီဖါဟးယိၤပယၤ. လၢန့ၣ်နီၤ, လၢသ့ၣ်ဘီထံဃ့ခံန့ၣ်နီၤ, အိၣ်ဒီးကၠီၤဝါဃးဖဲသူကဒံလၢ လၢန့ၣ်န့ၣ် ဒီပုၢ်ဝဲၢ်နီၤ, သုးဘူးအီၤန့ၣ်နၤကဲနီၤ, အိၣ်ဒီးကၠီၤဝါဃးပှၢ်သ့ၣ်တဘ့ၣ် န့ၣ်န့ၣ်န့ၣ် တၢ်သူသူဘ့ၣ်နီၤ, ဖျါဒံးအသူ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  ဖးဒိၣ်န့ၣ်, လၢကၠီၤကျိကညီခိၣ်သၣ်ဃံဂီၤထံးန့ၣ် ခိးကွၢ်နီၤ ဒီပုၢ်ဝဲၢ်နီၤ, တၢ်တဝီညါကဘၣ်န့ၢ်ပှၤဘိးဘိးနီၤ, မုာ်ဝဲဝဲ လီၤကၢ်လၢချံကၢ်ဘီၣ်ကလီၢ်ဒီး ကဲ ဒီပုၢ်ဝဲၢ်နီၤ, ပထုးဒီးလံနီၤ, ထုးဒီးကဝံၤလီၤ, ဘၣ်ခံဘိလံ ဒီပုၢ်ဝဲၢ်န့ၣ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 ်, ညၣ်အိၣ်နီၤ, ညၣ်အိၣ်, ညၣ်အိၣ်ဖးဒိၣ်, သၢဘိဒီးညၣ်သ့ၣ်လါတဘ့ၣ်နီၤ, ဘၣ်ညၣ်သ့ၣ်လါဘ့ၣ်ယဲ, ညၣ်အိၣ်ဖးဒိၣ်ခံဘိနီၤ, ကွၢ်ပဝဲဒၣ် ထုးဒီးမ့ၢ်ကတဲာ်ကဘၣ်ပှဲၤဘိလဲၣ်. ညၣ်အိၣ် ညၣ်အိၣ် ဒီပုၢ်ဝဲၢ်, ဘၣ်ခံဘိလီၤနီၤ ဒီပုၢ်ဝဲၢ်ညါ ဒီပုၢ်ဝဲၢ်နီၤ, ဘၣ်ခံဘိ, ကဲ ဒီပုၢ်ဝဲၢ်နီၤ, ပကယါလီၤဒီးလၢသီတဝီလီၤအံၤ, ဒီပုၢ်ဝဲၢ်, ကၠီၤကျိကညီနီၤ, ယါလီၤဒီးလီၤ, ယါလီၤလၢသီပျၢ်ဒီးဒ် ဖဲမုၢ်ကိးဝီဘၣ်န့ၢ်ပှၤညၣ်အိၣ်ခံဘိ, တၢ်ဝီညါဒ်ကဘၣ်ပှဲၤဘိလဲၣ် ခိးကွၢ်ပဝဲနီၤ, ဘၣ်ယဲၢ်ဘိ, ဘၣ်ယဲၢ်ဘိ ကၠီၤတဲတၢ်နီၤ. ဘၣ်ယဲၢ်ဘိမ့ၢ်ဧါကၠီ, ခိးကွၢ်ကွၢ်နီၤ ဒီပုၢ်ဝဲၢ်နီၤ, ဒီပုၢ်ဝဲၢ် ပထုးဒီးခံဝီတဝီလံနီၤ, ဘၣ်ပှဲၤဘိပှဲၤဘိ ဘၣ်ခိးကွၢ်ပဝဲနီၤ, ဘၣ်ယၤ, ကဲ ဒီပုၢ်ဝဲၢ်နီၤ မုၢ်ကိးဝီဘၣ်တဘိနီၤ, ဆိကမိၣ်လၢတဘၣ်ဘၣ်ယၤနီၤ ဘၣ်တဘိလၢခီၣ်ထံးညၣ်အိၣ်ဖးဒိၣ်နီၤ, ပကသဲးလီၤလၢကၠီၤကၢၣ်ဒိၣ်နီၤ ဒီပုၢ်ဝဲၢ် ပကယါလီၤလၢပှၢ်တထံၣ်နီၤ ဒီပုၢ်ဝဲၢ်နီၤ, ပကပာ်ဆိချံဖဲလီၤ ပကလဲၤဟုးပှၢ်လီၤနီၤ ဒီပုၢ်ဝဲၢ်နီၤ, ခိးကွၢ်နီၤ, ကဲ ဒီပုၢ်ဝဲၢ်နီၤ ပကလဲၤဟုးက့ၤလၢပှၢ်နီၤ ဒီပုၢ်ဝဲၢ်, ပလီၤစၢ်သၢဝီ စၢ်ဖးဒိၣ်ဝီဘၣ်ဘၣ်, အကဲစၢ်ဖးဒိၣ်ဝီတဘၣ်ဘၣ်လီၤ စၢ်ဖိန့ၣ်ဘၣ်သၢဘိနီၤ, တၢ်မဲာ်ညါဝီခံဘိ တၢ်လီၢ်ခံဝီတဘိနီၤ, ခိးကွၢ်နီၤ ဒီပုၢ်ဝဲၢ်နီၤ, လ့လ့လ့, ကၠီၤကျိကညီကယါလီၤလီၤ ဒီပုၢ်ဝဲၢ်နီၤ. ကယါလီၤလီၤ ဟးကၠီညၣ်ဝၣ်သိလၣ်နီၤ ဒီပုၢ်ဝဲၢ် ညၣ်ဝၣ်သိလၣ်ဟးက့ဒီဒူၣ်နီၤ လၢထံကျါန့ၣ်, ပျံၤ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 ကဒံနီၤ ဒီပုၢ်ဝဲၢ်ထံးအီၤန့ၣ်, ဆိကမိၣ်ဒီး, က့ပျံၤကဒံဖိ ပျံၤကဒံဖိ က့လံ က့လံ, ညၣ်ဖိပျံၤနီၤ ဒီပုၢ်ဝဲၢ်နီၤ, ဟးက့ကိးရဲၣ်ကိးရဲၣ်ထံးအ့ဒီဖှဲးန့ၣ် ဒီပုၢ်ဝဲၢ်, နီၢ်ဒူၣ်နီၤ ကဲလံလံလံ, ယၤထီၣ်ဒံးလံ ယၤထီၣ်ဒံးလံ, ကထံၣ်န့ၢ်ကွဲးလီၤနီၤ, ထံၣ်ကွဲးဒီးယၤလီၤ, အီ လ့ၣ်တဖှဲးဒီပုၢ်ဝဲၢ်နီၤ ဒီဒူၣ်ညါနီၤ, ဖိတၢ်လီၢ်သွါထီၣ်စဲးနီၤ, သွါထီၣ်စဲးဖိနီၤ, ထံၣ်ဒီပုၢ်ဝဲၢ်နီၤ, အက့တကိးရဲၣ်ကိးရဲၣ်ကိးရဲၣ်, ညၣ်ဖိပျံၤ ညၣ်ဖိပျံၤ န့ၣ် တၢ်လီၢ်တဖှဲး, လီၤပလဲၤကၠီညၣ်လံ, ယယါထီၣ်ဒံးလံ ယယါထီၣ်ဒံးလံ. ကွံာ်လီၤလံနီၤ ဒီပုၢ်ဝဲၢ်နီၤ, ပှၤဒိတချုးဘၣ်မုၢ်ကီး, ကွံာ်သးကၠိလီၤနီၤ, ဝ့ၢ်, ဝ့ၢ်, ဝ့ၢ် ဒီပုၢ်ဝဲၢ် ထံၣ်ဘၣ်နီတဘျီဘၣ်ယဲန့ၣ်, ပှၤကွၢ်လံ, ညၣ်လဲၤလဲၤယၤဝဲ, ညၣ်ဒီး, ညၣ်နီၢ်ကီၢ်ကၢ်လီၤဝဲ, စ့စ့လီၤ, ဒီဒူၣ်နီၤယၤနီၤ, အပျံၤ, ပျံၤနီၤ, အပျံၤနာ်က့သ့ၣ်ဂ့ၤ တစးဘၣ်ဒီပုၢ်ဝဲၢ် ကွၢ်လီၤကွၢ်, မ့ၢ်အိၣ်ဘိတကံလိဒီး မ့ၢ်အိၣ်ဘိတကံလိဒီး ယိးန့ၢ်လၢၤဘၣ်ဝဲ, ယိးန့ၢ်လၢၤ, တစးဘၣ်ဒ်အီၤ, ပှၤကၠီနဟဲဟုးဘၣ်လီၤလီၤဘၣ်အါဒံးအီၤတဲ, ဘၣ်အါဝဲ, ဘၣ်အါဒံးနီၤ, ဘၣ်ဟဲမ့ၢ်ဂီၤ, ဘၣ်ဟဲမ့ၢ်ဂီၤနီၤ, ကလံၤဟဲဒ်ကွၢ်တၢ်ဖျါလီၤ, မူခိၣ်လီၤကဘီ, ကလံၤဟဲဘျီထံဟူးနီၤ, ပှၤဒီပုၢ်ဝဲၢ် နကွၢ်လီၤကွၢ်လၢညၣ်အံၤ, ညၣ်လဲၤလဲၤနီၤအံၤ, ညၣ်ဝါတလါ, ညၣ်ဝါသိလၣ်လဲၤလဲၤ, ညၣ်ဝါသိလၣ်ဒီးဝံၣ်တံၢ်လီၤ, ဝဲန့ၣ် ညၣ်လဲၤလဲၤနီၤ ထၢဖှိၣ်ဆိဒ်နီၤ တဝဲနီၤ, နစံလံဖဲညါဒ် တဲတဲ, ကွၢ်ကွၢ်တၢ်တဝီညါအံၤ, ဝဲဒီးနမ့ၢ်ကွၢ်လီၤလၢယံၤဒ်သိးယကွၢ်ဒီး ဆိကမိၣ်လၢဒံချံလီၤနီၤ တဝဲနီၤ, ဝါတလါ, နကွၢ်ကွၢ်, တစးဘၣ်နီၤ, ပအိၣ်, စးဒံးဧါ, အါတမ့ၢ်ဒံးဧါ, ဝဲန့ၣ်ဒုး ယဲဒုးဟုးမ့ၢ်ဘၣ်ကဒ်သးခုတံၢ်နီၤ ဒီပုၢ်ဝဲၢ်နီၤ. ကၠီကျိကညီဟုးဒၣ်နီၤ မုၣ်ကီး ထံဆးလီၤဝဲ, ပဝဲမၤလံၤလံ ဒီပုၢ်ဝဲၢ်, ကလံၤဟဲနီၤ ကွၢ်တသ့အါဘၣ်နီၤ. ကလံၤမ့ၢ်တဟဲဘၣ်န့ၣ်, ညါခါခါနဘၣ်ဟုးလၢမုၢ်ဂီၤခီထံလီၤ, ဘၣ်ဟးလီၤလၢကလံၤဟဲအံၤ, မုၢ်ဂီၤခီထံန့ၣ် ဖဲတၢ်ခိၣ်လီၤကဘီကဘီ အထီၣ်မီထံပျီပျဲပျီပျဲပျီပျဲန့ၣ် နမ့ၢ်ဘၣ်နဲၣ်တၢ်တထံၣ်န့ၣ်, နက့ၤထီၣ်ကဲလီၤ, မ့ၢ်အီၤ, န့ၣ်တအီလံ. ဝဲနမၤယၤ, ကဲတၢ်ကျဲတဟဲဘၣ်နီတဘျီဘၣ်နီၤ ဒီပုၢ်ဝဲၢ်နီၤ, ဟဲဘၣ်တၢတၢတဘျီဘျီအံၤ, ဟဲဘၣ်ဒီးကၠီကျိကညီနီၤ, ဘျီဒုးလၢကၠီဒိၣ် family န့ၣ် ဝဲလဲၤထၢလၢအထၢတၢ်ခါဒီးအသ့ၣ်ဘၣ်, ဒီပုၢ်ဝဲၢ်လိၣ်န့ၣ်န့ၣ်, တဘိဝါ, အထၢလၢဃၣ်ဝဲသ့ၣ်ဘၣ်ဒီး, ခိးကွၢ်ဒ်အဝဲဟဲက့ၤကၠီမတၤလဲၤယၤတဘၣ်ဘၣ်နီၤ, တၢ်ဖံးတၢ်မၤအါယံာ်လၢတဂၤဒီးတဂၤန့ၣ်. ကဲဒီပုၢ်ဝဲၢ် ပကထၢထီၣ်ဆၢညါဒ်နီၤ, ကဲဒီပုၢ်ဝဲၢ်နီၤ, ထၢညါဝံၤလံနီၤ, ထၢညါဝံၤလံ, ဘျီဒီးအကဲ, ယကၠီကျိကညီက့ၤဃုကွၢ်အဝဲဒၣ်, ညၣ်လူၤန့ၣ်တီၤနီၤ ဒီပုၢ်ဝဲၢ်, လူၤန့ၣ်န့ၣ်, ပက့ၤဃုကွၢ်ညၣ်နီၤ, ဝဲကက့ၤဟုးဆိနီၤ ခိးကွၢ်ဝံၤနီၤ, ဘျီဒီးယဲဒၣ်ဟီယကဟဲလၢကၠီဒိၣ် family အိၣ်နီၤ, လၢကၠီလံၤပၢ်အိၣ်နီၤ, အဝဲဟးထၢမတၤဒ်လဲၣ် ကွၢ်ဘၣ်ဒ်, တဂၤထၢတၢ်တမံၤ တၢ်တခါ, ထံခါဝဲကတၢၢ်ဖဲလီၤနီၤ ဒီပုၢ်ဝဲၢ်နီၤ, ဝဲဟဲလီၤကရဲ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 , ဒီးကၠီလံၤပၢ်ဟးထၢတၢ်လံ, ထၢမတၤလဲၣ်သ့ၣ်ညါဘၣ်, တၢ်အီၣ်တၢ်အီနီၤ ခိးကွၢ်ဝဲန့ၣ်နီၤ ဒီပုၢ်ဝဲၢ်နီၤ, နထၢမတၤဒ်လဲၣ်, အအိၣ်က့ၤအီၤ သ့ဒီးတ့ၢ်အိၣ်က့ၤ နတဲထံဖိလိၣ်, ဒီးဝဲဒၣ်ခါဒီး အကဲထံဖိဆံးကၠီဒီး နတဝဲမုာ်ဧါသုး, မ့ၢ်အီၤ, ကဲဒီပုၢ်ဝဲၢ်နီၤ, ယကၠီဒိၣ်နီၤ, ကၠီဒိၣ်ထၢသံဒီးတ့ၢ်နီၤ ဒီပုၢ်ဝဲၢ်, ဝ့ၢ်သံဒီးတ့ၢ်န့ၣ်တစးကီးဒီး, အထံဆးဒီးကၠီ ကဲဒီပုၢ်ဝဲၢ်ကွၢ်ကွၢ်နီၤ, ကွၢ်နီၤကွၢ်နီၤ, တထံဘိဘိနီၤ, ဝ့ၢ်သံဒီးတ့ၢ်ဘိတဆးအံၤကီးဒီး, ဖးဒိၣ်ဒီးနီၤ, န့ၣ်ဒီးဒူလံဒီပုၢ်ဝဲၢ်, ကဲဒီပုၢ်ဝဲၢ်နီၤ ပကၢလံ, ကၢသံဒီးတ့ၢ်နီၤ, လၢထံဖိဆံးတဘိလီၤနီၤ, ဆိကမိၣ်န့ၣ်ကန့ၢ်, ကွၢ်လၢကၠီန့ၢ်ဝဲဒၣ်မး ဒီပုၢ်ဝဲၢ်လၢတၢ်န့ၣ်, ဝ့ၢ်န့ၣ်ကဒီးယဲနီၤကၠီနီၤ, ဝ့ၢ်ဒီးကဒီးယဲဒီးသံဒီးတ့ၢ်ယဲနီၤ ဒီပုၢ်ဝဲၢ်နီၤ, န့ၢ်သံဒီးတ့ၢ်တပူၤဘိလံ, လၢဖးဒိၣ်ဖျၢၣ်အိၣ်ကြီဘှါ, အိၣ်က့ဘၣ်နီၤ, လီၤဆွံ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 , ထီၣ်လီၤဆွံသးဒီပုၢ်ဝဲၢ်, ထံဧါထံဧါထံဧါ, ထီၣ်လီၤဆွံသးလံ, တဲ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 , ထံဧါဒီပုၢ်ဝဲၢ်နီၤ, ဝ့ၢ်, အဝါလဲၤဖီလာ်နီၤ, အဝါဃီလဲၣ်နီၤ ဒီပုၢ်ဝဲၢ်နီၤ, ထံဟူးနီၤ ယကထုးလီၤဒ်နီၤ, တထံၣ်လၢာ်ဒီး အဝါလီၤဖဲလီၤခါသၢ ကဘၣ်အိၣ်ဖဲနီၤ ဆိကမိၣ်ပှၤဝဲ, အိၣ်ယံာ်ယံာ်ဘၣ်နီၤ ကၠီနီၤ, တၢ်လံ, တၢ်လံဟါ, ဟဲ, ဒီပုၢ်ဝဲၢ်အံၤ, ဒးဘီဖးဒိၣ်ဘိ, ပြံဘၣ်နီၤ ကၠီနီၤ, ဖးဒိၣ်နီၤ ဒီပုၢ်ဝဲၢ်နီၤ, သံဒီးတ့ၢ်ဖးဒိၣ် သံဒီးတ့ၢ်ဖးဒိၣ်ဝဲ ဒီပုၢ်ဝဲၢ် သံဒီးတ့ၢ်ဖးဒိၣ်တပူၤလံ, န့ၣ်တစးလံဝဲ, ဝဲဒုးဝံသံ ဒီပုၢ်ဝဲၢ်တၢ်ရဲၣ်, သံဒီးတ့ၢ်ဝံဝံနီၤဝဲ, ကၠီကျိကညီယၤထီၣ်ဒံးလံ က့ၤအိၣ်လၢချံပူၤလံနီၤ, ကက့ၤယၤလီၤဘၣ်န့ၣ် ခိးကွၢ်နီၤ ဒီပုၢ်ဝဲၢ်. ကဲဒီပုၢ်ဝဲၢ်နီၤ, လၢက့ၤပူၤထံဆူပျံၤနီၤ, တၢ်တၢ်အံၤကၠီတဲဝဲဒၣ် နဟဲဝဲမ့ၢ်မုာ်န့ၣ် သံဒီးတ့ၢ်အိၣ်နီၤ, ကဲပမ့ၢ်ချုးမ့ၢ်ဒၣ်ပဟဲဝဲတခီနီၤ ကၠီနီၤ, မ့ၢ်ချုးမ့ၢ်ဒၣ်ဒီးပဟဲဘၣ်တကိးဒံးမ့ၢ်ဧါကၠီ, မ့ၢ်ချုးဟဲနီၤ လၢမုၢ်တနံၤ မုၢ်ခံနံၤမ့ၢ်ချုးန့ၣ် ခိးကွၢ်ပယါမးနီၤ, တဲအိၣ်လၢသးဟဲဟးဘၣ်တကိး, လၢပတ့အီၣ်တကိး အိၣ်ခဲခဲလီၤ, ဆိကမိၣ်မ့ၢ်ကျ့မ့ၢ်ကျီဘၣ်ဒီး ပကအီၣ်ဘၣ်တကဲတမုာ်ဟဲဝဲအီၤနီၤ, အအီၣ်ဘၣ်, အတတဲဘၣ်တအီၣ်ဂီၢ်ဒီး, ကၠီဒီးနပှၤဖိခိၣ်ကၠီနီၤ, ကၠီပှၤဖိတခိၣ်န့ၣ် ပှၤထံဆးဒီပုၢ်ဝဲၢ်, အကဲကၠီကျိကညီစုဝဲတပျဲပျဲန့ၣ် ကွၢ်က့ၤတပှၢ်နီၤ, အယၤသံကဲတဲာ်, ခိးကွၢ်ဝဲနီၤ ဒီပုၢ်ဝဲၢ်နီၤ, ဒီပုၢ်ဝဲၢ်နီၤ လဲၤကွၢ်ဒီးယကၠီ YouTube ကဲနီၤ အကဲ ကၠီဒိၣ် family နီၤ, လဲၤကွၢ်မ့ၢ်အါနီၤ ဒီပုၢ်ဝဲၢ်, ဟ့ၣ်ဂံၢ်ဟ့ၣ်ဘါလိာ်သးနီၤ ကၠီနီၤ, ပကွၢ်ဘၣ်တကိးမး, မုၢ်ကၠီဒၣ်, မုၢ်ဂၤမံၤဂၤမံၤနီၤ, တၢ်ဃုအီၣ်ဃးအီၣ်အံၤ လၢဃၣ်လၢဃၣ်ဒီပုၢ်ဝဲၢ်, လၢဃၣ်နီၤ ကၠီကၢဝဲဒၣ်မုၢ်ကီးထံဧါ, ဒီဒူၣ်နီၤ ဒီဒူၣ် လၢပမ့ၢ်ချုးနီၤကၠီနီၤ, ပဟးဘၣ်တကိးဒီး ပဃုအီၣ်နီၤကၠီနီၤ, ဒီပုၢ်ဝဲၢ်နီၤ, က့ၤကွၢ်လၢပကၠီကျိကညီအဝဲ ဟုးပှၢ်ဒီးဟီနီၤ, ဒီပုၢ်ဝဲၢ်နီၤ ပလဲၤကွၢ်လၢဃၣ်ဝံၤလံနီၤ, ကၠီကျိကညီအဝဲယၤထီၣ်ဒံးလီၤလံ အဝဲယၤဒီးလီၤ, ကၠီနီၤ, ဝဲကယၤဒီးလီၤ ဒီပုၢ်ဝဲၢ်ဧၢ, ဘျီဒီးအကဲအံၤလၢဖဲမုၢ်ကီးပလဲၤကွၢ်လၢဃၣ်ခါအဝဲ ဟုးဝဲဒၣ်နီၤ ဒီပုၢ်ဝဲၢ်နီၤ, မ့မ့ၢ်ညၣ်အိၣ်သၢဘိဘၣ်စးနီၤ, ဟုးဝဲဒၣ်ဘၣ်ဒီးတပူၤလီၤလံအံၤ, ညၣ်ဖိပြံဖိပြံညၣ်ဝၣ်သိလၣ်လဲၤလဲၤလီၤ ဒီပုၢ်ဝဲၢ်နီၤ, ညီဝဲသိးလၢန့ၣ် ဝံၣ်တပှၢ်လီၤ တၢ်ကျၢ်တၢ်သွါမးကၠီနီၤ, တၢ်ကျၢ်သွါလဲၤလဲၤလီၤဒီးဝဲနီၤ, ခိးကွၢ်နီၤ အဝဲကဟုးဝဲဒၣ်လီၤ အဝဲခိးကွၢ်ညၣ်ကွဲးနီၤဝဲ, ပှၤဝဲမၤလံၤလဲၣ် ညၣ်ဝါသိးလၢဖးဒိၣ်နီၤ ဒီပုၢ်ဝဲၢ်တၢ်ကျၢ်တဘိဘိဒီးဖးဒိၣ်လီၤနီၤ, နကွၢ်ပန့ၢ်ညၣ်မုၢ်ဂီၤနီၤ ဒီပုၢ်ဝဲၢ်နီၤ, ညၣ်ဝါသိးလၢလၢဝဲလိၣ်ဒီးဝဲလိၣ်နီၤ ဒိၣ်ဆံးဖးဒိၣ်ညါနီၤ, ညၣ်ဝါသိးလၢန့ၣ် ဝံၣ်တပှၢ် တၢ်တဂၤ တၢ်တဂၤ တၢ်တဂၤ, ပှၤလီၢ်လံၤဖိမ့ၢ်ဘၣ် ပှၤလီၢ်လံၤဖိတၢ်တဂၤလီၤ. အသွါမုၢ်နီၤ, လၢအလၢမ့ၢ်အဘၣ်ဒီးဒိ ကဲနီၤ, တၢ်တဘီညါဒီး ဘၣ်ညၣ်နီၢ်ဒိၣ်, ညၣ်ဝါသိးလၢဖးဒိၣ်လဲၣ်လဲၣ်, ဟုးအီၣ်ပှၤဘၣ်တံၢ်နီၤ, ဟုးပှၤသ့မး, ဝဲမၤလံၤဝဲဒၣ်လံနီၤ, ဝဲမၤလံၤဝဲဒၣ်နီၤ တမ့ၢ်မၤလံၤဘၣ်နီၤ, ဘၣ်ကနၣ်မ့ၢ်စ့, ဘၣ်ကနၣ်မ့ၢ်စ့, မၤလီၤလံၤတၢ်ညီမၤဘၣ်, လီၤယဲၢ် မၤဝံၤအီၤဒၣ်ဝဲလီၤယဲၢ်, တၢ်ဝီညါဘၣ်ဖးဒိၣ်လဲၣ်လဲၣ်နီၤ, ညၣ်ဝါသိးလၢဝံၣ်တံၢ်, ဒိၣ်ပျံၤဒီးညၣ်ဘိနီၤ, ညၣ်ဘိန့ၣ်ဖးဒိၣ်နီၤ, ညၣ်အိၣ်ဘိန့ၣ်ပြံဘၣ်, ညၣ်ကျးထံၣ်ဘၣ်နီတဘျီဝဲ, ဖးဒိၣ်နီၤ, ဟဲ ကဲ ဒီပုၢ်ဝဲၢ်တၢ်နံၤညါန့ၣ်ညါဒီဒူၣ် ကဲ ဒီပုၢ်ဝဲၢ်တၢ်ကတၢၢ်နီၤ, တၢ်ဝီညါတၢ်ကတၢၢ်လံနီၤ, တၢ်ကတၢၢ်န့ၣ် ပန့ၢ်နွံဘိနီၤ, နွံဘိဖးပဲာ်ဝဲ, နွံဘိတၢ်ကတၢၢ်, ဃုပှၤတၢ်ကတၢၢ်လီၤ, တၢ်နံၤညါက့ၤယဟဲဃုအီၣ်ညၣ်နီၤ ဒီပုၢ်ဝဲၢ်, တမ့ၢ်ယဟးဃုအီၣ်ညၣ်ဘၣ်ဘၣ်ဒီး, တမ့ၢ်ယဟးအီၣ်ညၣ်ဘၣ်, ယဟဲ, ဝဲဒၣ်, ယဟဲသ့ၣ်ဘၣ်သးဒီဘ့ၣ်ဘၣ်သးဒီး ယဟးအူပြီနီၤ အကဲ, ဖံသူၣ်ဖံသးနီၤ, ဖံသူၣ်ဖံသးလီၤသးဒီး, အကဲကၠီလံၤပၢ်ဟီဒီး အဝဲ, န့ၢ်ဝဲဒၣ်ဒီးသ့ထီၣ်တ့ၢ်မး, ဘျီဒီးမ့ၢ်လၢကၠီကျိခညီဒီး ဝဲန့ၢ်ညၣ်မး, မ့ၢ်ယၤဒီးန့ၢ်တၢ်သဲးလီၤ, ညၣ်ပန့ၢ်ဒီဒူၣ်လံနီၤ. ကဲ ဒီပုၢ်ဝဲၢ်နီၤအံၤ, ပဃုအီၣ်ညၣ်ဝံၤလံ ပကက့ၤထီၣ်လီၤ. ဃုအီၣ်ညၣ်ဝံၤလံနီၤ. ဝဲဒၣ်ပုၢ်ဝဲၢ်ဖိနီၤ ပဃုအီၣ်ညၣ်န့ၣ်ဝံၤလံနီၤ, အဝဲဒၣ်, အဝဲဒၣ်ပဒ့ဖိ, အဝဲဒၣ်, ကၠီဒါအံၤဒီး အဝဲက့ၤဖီဝဲဒီး အဝဲဒၣ်ကၠီဒိၣ် family မးနီၤ, မ့ၢ်ယဲဒၣ်ဒ်ချုးဘၣ်ပုၢ်ဝဲၢ်ဖိနီၤ, အဝဲဒၣ်တၢ်ဖံးတၢ်မၤ, မ့ၢ်, ပှၤမုၣ်ပှၤမၢလီၤလံ, ပှၤမုၣ်ပှၤမၢလီၤလံ, ပသ့ၣ်ညါလၢညါန့ၣ် အိၣ်ဖိသၣ်ခွါ, အိၣ်ဖိသၣ်ခွါပှၢ်ဟးသၣ်နီၤ, အဝဲမၤဝံၤအီၤတဲဝဲလီၤယဲၢ်နီၤ, အဝဲဒၣ်လံၤပၢ်နီၤ, ကဲ ဒီပုၢ်ဝဲၢ်နီၤ, ပက့ၤထီၣ်လီၤ ပကက့ၤတ့အီၤဒီး ကၠီဒိၣ် family နီၤ, အဝဲကဲမ့မ့ၢ်လၢကၠီကျိကညီဒီး အဝဲတချုးလၢၤဘၣ်, အဝဲပှၤမုၣ်ပှၤမၢလီၤလံ ဒီပုၢ်ဝဲၢ်, တၢ်ဆါန့ၣ်ဒုးနီၤ, နၢ်ပၢၢ်လီၤယၤ, လၢခံလၢလာ်ဒ်ပတိလိာ်သးဒံး, ပှၤမုၣ်ပှၤသၣ်ဂ့ၢ်ရ့ဒိၣ် ကဲ ဒီပုၢ်ဝဲၢ် ပန့ၢ်ညၣ်ဒီဒိၣ်နီၤအံၤ, ကွၢ်လ့ၣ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 ် ဒီပုၢ်ဝဲၢ်, ညၣ်အိၣ်တဘိတပြံဘၣ်နီၤ ဖးဒိၣ်နီၤ, လ့ၣ်တဘိဒီး 11 စဲးဖိနီၤ, 11 စဲးဖိ, ပန့ၢ်ညၣ်အိၣ်သၢဘိ, ကဲ, ဒီပုၢ်ဝဲၢ်လၢအကဲ, ကၠီကျိကညီက့ၤဆိနီၤ အကဲပှၤမုၣ်ပှၤမၢလီၤနီၤ ဒီပုၢ်ဝဲၢ်နီၤ, ပှၤအိၣ်ခိးမ့ၢ်တချုးဘၣ်, တၢ်ဂ့ၢ်ဝဲန့ၣ် တၢ်ဂ့ၢ်ရ့ဒိၣ်, လ့ၣ် ဒီပုၢ်ဝဲၢ်, ညၣ်ဝါသိလၢ်ဟီညါဒုးတစးဘၣ် ကွၢ်လ့ၣ်န့ၣ် အိၣ်ဒံးဒီဒူၣ်လၢကုပူၤဃာ်ပူၤနီၤ ဒီပုၢ်ဝဲၢ်နီၤ, တစးဘၣ်နီၤ, ညၣ်ဝါသိလၢ်လဲၤလဲၤ, ပကပဲအံၣ် ပကတ့အီၤနီၤ ဒီပုၢ်ဝဲၢ်နီၤ, ကမၢပကၠီ, ကၠီဒိၣ် family တ့အီၤနီၤ, ကၠီဒိၣ် family ဒုးနဲၣ်နီၤလီၤ ဘၣ်ဃးတၢ်တ့အီၤဂ့ၢ်ဒုး, ဝဲအိၣ်ဘူးသူမဲာ်ကျိယါ ဝဲတ့အီၤလံညါသူမဲာ်ကျိလံ, ဝံတ့နီၤကၠီနီၤ ခီမ့ၢ်ဘျီဒုးပကတ့အီၤလီၤ ခိးကွၢ်ကွၢ်ပတ့အီၤဒ်လဲၣ်နီၤ တိၤလၢသးလၢမ့ၢ်တ့အီၤခဲကီး, ဆီထီၣ်လံနီၤ, ဆီထီၣ်လံ, ခွဲးထီၣ်မူကသးလံ, ဆီထီၣ်လံ ဒီပုၢ်ဝဲၢ် ခွဲးထီၣ်မူကသးလံ, ဝဲဒုးနမူထီၣ်လံဒီး, ဝါ နမူသွဲကလါလီၤ ဝဲဒုး နမူတပှၢ်, ဝံတတီဝဲဒုး, ယတဲဒၣ်လၢဝဲကၠိဖိစဲးလီၤ ဒီပုၢ်ဝဲၢ်, တဲလၢဝဲကၠိဖိစဲးတဲအဘၣ်ဘၣ်, ဝံလံ, ကၠိဖိစဲးန့ၣ်, ကယီကယီ ဒီပုၢ်ဝဲၢ် ကယီလီၤလံ, တၢ်ဖီဆၢ လီၤလံနီၤ ဒီပုၢ်ဝဲၢ်နီၤ, တၢ်ဖီဆၢလီၤလံ, ဝံတပှၢ်နမူသွဲ ဒီးဝံလိာ်လံဒီးနီၤ, လၢဃါနီၤ ဒီပုၢ်ဝဲၢ်နီၤ, ကွၢ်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 , လၢကါဘျီဒုဒီးချိဒီးညၣ်နီၤ, ဝဲဒုကဲထီၣ်လံ ဒီပုၢ်ဝဲၢ် ဝံၣ်တီတီ လီၤလံဝဲဒု, နမူစွဲကလါန့ၣ်, ခ့ဆး ခ့ဆး, ဒီးခုခွးလံနီၤ ဒီပုၢ်ဝဲၢ်နီၤ, ဝဲဝံၣ်တီတီကနီၤ, ဘၣ်ဝံၣ်, ဝံၣ်ဘၣ်ဒီးလီၤအိၣ်ဝဲလဲၣ်နၤဝဲ, တဝံၣ်အီၤတဂၤတညါကိးဘျါတီတီ, ကိးမ့ၢ်ဘျါတကဘၣ်ဝံၣ်ဆိကမိၣ်ဒီး ဝံၣ်လံ ဝံၣ်လံ လဲၤလဲၤဒီပုၢ်ဝဲၢ် လဲၤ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 , ညၣ်အိၣ်ကါနီၤ, နမ့ၢ်ဟီလံဒီပုၢ်ဝဲၢ်, ဝံၣ်တီတီဝဲဒု, ဝံၣ်လံ ဝဲနီၤ, ကလၤထီၣ်ကယီကယီလံ ပမၤနီၤတထံနီၤကနီၤ ပကကးဘၢခိၣ်ပျၢ်နီၤ, ကးဘၢခိၣ်ပျၢ်နီၤ ဒီပုၢ်ဝဲၢ်ဧၢ, ဝဲဒုဝံၣ်သံ, ယကၠီဖီမ့ၢ်မံလံနီၤ, ဘၣ်ဝဲဝံၣ်တပှၢ်လီၤ, ပှၤလဲၣ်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  ဒီပုၢ်ဝဲၢ်, နီၢ်တိၢ်လီၤညၣ်အုၣ်နီၤ ပှၤနၢမူတံၢ်, ညၣ်အုၣ်နီၤ, ညၣ်မတၤလဲၣ်နီၤ, ညၣ်ဆှုၣ်နီၤ, ပှၤနၢမူတပှၢ်ဒီပုၢ်ဝဲၢ်, ဘၣ် တဘိလၢ်, ဖးဒိၣ်ညါနီၤ, ဘၣ်အုၣ်အဂ့ၤနီၤ, နၢမူစွဲဒီး, ဒီပုၢ်ဝဲၢ် ကလၤကြီကြီမံလံနီၤ, မံလံ ဒီပုၢ်ဝဲၢ်, ပကကၠီလီၤလီၤနီၤ, ပှၤနၢမူစွဲဒီပုၢ်ဝဲၢ်, ကဲ ပကကၠီလီၤလီၤ ပကပာ်ခုဆိတစဲးနီၤ ဒီပုၢ်ဝဲၢ်နီၤ, ဖျီတၢ်ဒိးနီၤ ဒီပုၢ်ဝဲၢ်နီၤ, ကနၣ်လီၤဝဲနီၤ, ဝံၣ်သံ နၢမူစွဲ, တဲလၢတဂ့ၤ ဒီပုၢ်ဝဲၢ် ပကချီထီၣ်တၢ်ဒိးနီၤ, ကဘၣ်ဒိးနီၤနီၤနီၤ, ကဘၣ်ဒိးကဘၣ်သၣ်နီၤ ဒီပုၢ်ဝဲၢ်, ညၣ်န့ၣ် ပမၤမုၢ်ဂ့ၤတီမး, လီၤဒီးပကချီထီၣ်လီၤ အိၣ်ဒီးကတၢ်ဒိးတၢ်လၣ်လီၤနီၤ, ချီထီၣ်လံ, အကဲမံၤမံၤလံနီၤ ဒီပုၢ်ဝဲၢ်, မ့မ့ၢ်လၢအကဲညၣ်ဖိန့ၣ် ကၠီတ့ၢ်အီၤဝဲဒၣ်နီၤ ကၠီဒိၣ် family နီၤ, မ့မ့ၢ်လၢတၢ်ဒိးန့ၣ် နီၢ်ဒိၣ်ဟံၣ်မူဒါနီၤ ယခိးကွၢ်ကွၢ်ကဘၣ်ဝံၣ် ဒီပုၢ်ဝဲၢ် ခိးကွၢ်နီၤ ဝံၣ်တဲတဲ ကဲ ဒီပုၢ်ဝဲၢ်, ညၣ်အိၣ်ကပာ်ကိၢ်ဃၢၤထီၣ်လံနီၤ, နၢမူထီၣ်လံ, ဘျီဒီးတၢ်ဒိးဟဲကသွံအီၤလံ ရဲၣ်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 , အိးထီၣ်ခိၣ်တပူၤဘၣ်ကိၢ်နီၤ ဒီပုၢ်ဝဲၢ်နီၤ, ဝ့ၢ်တၢ်ဒိးကဘဲလီၤဒီးနီၤ, ပှၤဝဲထံဆးလီၤ ဒီပုၢ်ဝဲၢ် ကဘၣ်သၣ်နီၤ ကဘၣ်သၣ်ဒီးနအီၣ်ဝံၣ်တပှၢ်လီၤဝဲဒီး ညၣ်ဖိတိဘဲဘဲနီၤနီၤ, ဝံၣ်တံၢ်နီၤနီၤ, မ့ၢ်လံ, ပျၢ်ဖိဒီးယါလီၤနီၤ ဒီပုၢ်ဝဲၢ်နီၤ, တဲအါလၢၤဘၣ် ကဘၣ်ဒိးမံလံနီၤ ဒီပုၢ်ဝဲၢ်နီၤ, ကဘၣ်ဒိးမံလံနီၤ ကိၢ်ကိၢ်လီၤဝဲဒီး ဝံၣ်တီတီနီၤနီၤ, ညၣ်ကါမံလံ ကဘၣ်ဒိးမံလံ မံကိးမံဝဲ ပကယါလီၤနီၤနီၤ, ပကယါလီၤ ဖဲညါဒီး ပကစးထီၣ်တၢ်ဖံးတၢ်မၤလီၤ, ပှၤကၠီကျိကညီမ့ၢ်တက့ၤဆိဘၣ်ဒီး ယါဂၤဒီးဝံၣ်ဒိၣ်တကဲးနီၤ ဒီပုၢ်ဝဲၢ်, အဝဲပှၤမုၣ်ပှၢ်ဘၣ်လီၤယါန့ၣ်တၢ်ရ့ဒိၣ်နီၤ, ဒီပုၢ်ဝဲၢ် ပကယါလီၤနီၤ, ဝဲဒီးတနံၤညါဒီး တၢ်အီၣ်ဒီး ဝံၣ်ဝံၣ်လီၤအံၤ ညၣ်အိၣ်ကါနီၤ ဒီပုၢ်ဝဲၢ်နီၤ ညၣ်အိၣ်ကါ ဘျီဒုဒီးအကဲ ညၣ်ဖိပြံဝ့ၤနီၤ, ဝံၣ်ဝံၣ်လီၤနီၤ ဒီပုၢ်ဝဲၢ်နီၤ, ဝဲဒီးတဲလၢတဂ့ၤ ဝံၣ်တဲတဲနီၤ, ဒီးကဘၣ်သၣ်နီၤ ကဘၣ်ဖီနီၤ, ဘျီဒုဒီးတၢ်အိၣ်ဃူထံ, အကဲ တၢ်ဒ်ထံလဲၣ် တၢ် ဖိဆံလၣ်ထံနီၤ ဘျီဒုဒီးအကဲကဘၣ်ဒိးထံနီၤ ကဲပကယါဒီးပတတဲအါလၢၤဘၣ်နီၤနီၤ, တဲယလၢလီၤဘဲဒိၣ်ရၢလီၤ အီၣ်ဘၣ်တကိးနီၤ ဒီပုၢ်ဝဲၢ်နီၤ, ပကယါလီၤနီၤနီၤ, ဝဲဒီး ပကယါလၢဝဲဒီး ညၣ်ဘိမး ညၣ်ဒီးဝံၣ်တီတီလီၤဝဲ, ဝံၣ်မးဒီပုၢ်ဝဲၢ် ဝံၣ်မး, ယိဘိနီၤ, ကဲ ပကစးပယကွၢ်လၢ တၢ်တၢတမီၤနီၤ, တဝံၣ်ထဲလဲၣ်နီၤ. ဝံၣ်တပှၢ်ဒီပုၢ်ဝဲၢ်, အီၣ်ဘၣ်ကိးနၤဝဲ, ကိးအဂၤဒီးအီၣ်ဝံၣ်နီၤ ဒီပုၢ်ဝဲၢ်နီၤ, မ့ၢ်တဲဒၣ်တချုးလၢၤဘၣ်. ညါဝဲသိလၣ်ဖးပ့ၤတဘ့ၣ်နီၤ, ဝံၣ်မး, လၢကဘၣ်ဒိးကဘၣ်တၢ်ဖးန့ၣ်, ဘၣ်ဆၢထၢၣ်ဟီဒ်ဒီး ကဘၣ်ဒိးကဘၣ်သၣ်နီၤ ဒီပုၢ်ဝဲၢ်နီၤ, အီၣ်ဝံၣ်ဝံၣ်လီၤနီၤ. မၤပှၢ်ကလၢဟီတဘၣ်တၢ်လီၤ, အံၤတချီချီဘၣ်တၢ်, ယူၢ်တကျိၤတကၠိခိၣ်ကတၢၢ်ဝဲဒီး, တနံၤညါဟဲအီၣ်မ့ၢ်လၢကၠီဒိၣ် family အဟံၣ်နီၤ ဒီပုၢ်ဝဲၢ်နီၤ, အီၣ်ဝံၣ်မး, ဒီးညၣ်ဖိလၢပလဲၤဃုအီၣ်မူဂီၢ်, ဒီးကၠီကျိကညီ ကၠီကျိကညီအိၣ်ခိးတချုးဘၣ်မးနီၤ, ဝဲဒၣ်ဖံးတၢ်မၤအိၣ်မး ဒီပုၢ်ဝဲၢ်နီၤ, လၢခံပတိၤလီၤသးဒံး, ဝံၤမးနီၤ, ဝံၤဘၣ်, ဝဲဒၣ်ပကယၤညၣ်အိၣ်ဒံးလီၤ ဒီပုၢ်ဝဲၢ် ညၣ်အိၣ်ဒံးနီၤ, ဝံၤမး, ဝံၤသိး, ဝံၤသိးထၢ, ဝံၤသိးထၢဘဲနီၢ်ဃံနီၢ်ဃိး တဲမးတဘၣ်လၢၤဘၣ်, ဝံၤမး, ပှၤတၢ်ဃိးထံခံမံၤဝံၤတကးမံၤလီၤ, လၢကါနီၤ ဒီပုၢ်ဝဲၢ် လၢကါ လၢကါ, ပယါအီၤအံၤ, ဝံၤတပှၢ် ဘၣ်ဒီးထါလၢမိၢ်သၣ်နီၤ ဒီပုၢ်ဝဲၢ်, အမ့ၢ်ပာ်ညါလၢန့ၣ် မိၢ်သၣ်ဟီၣ်ဒံးမ့ၢ်ဘၣ်ယံၤဒီး, ပှၤကဘၣ်ဒီးဝံၤမးနီၤ. လၢညၣ်ဝံညၣ်အိၣ်, အညၣ်အိၣ်လံ, ညၣ်အိၣ်ကၣ်နီၤ ညၣ်အိၣ်ကၣ်, ညၣ်အိၣ်ကၣ် ဒီပုၢ်ဝဲၢ် နမူပှၢ်လီၤ. ညၣ်ဆၢကွံ အမူသၣ်ဒီး လီၤတံၢ်မး, လီၤတံၢ်ဝဲ, ယတၢ်မုၢ်ထီၣ်ယဘၣ်နၢ်တီၤကဲတဲနၤ, နထံၣ်ကါလၢကၠီဒီပုၢ်ဝဲၢ်, ဝံၤဒိၣ်ဒိၣ်ဟဲဒိၣ်ဒိၣ်, ပှၤကဘၣ်ဒီးထံဆၢကွံ, တဲတၢ်တချုးလၢၤဘၣ် အီၣ်ဒၣ်, ဘၣ်ဒီးဝံၤကလၢာ်, မ့ၢ်နီၤတဲတၢ်ယဲဒၣ်နီၤ, မ့ၢ်နီၤဒုးနငါဘျဲ ပှၤနီၤဝဲဒၣ်ဝံၤနီၤ ဒီပုၢ်ဝဲၢ်, တဲတၢ်ဒီးပှၤနီၣ်ထံၣ်ဘၣ်, ပဃိကြဲဘၣ်ညါထံၣ်လၢ ယကၠီဒီး အဝဲဒၣ် ကၠီဒိၣ် family ဒီး ကၠီဒၣ်အံၤ ကိာ်ပူၤလဲၣ်ဟီသ့ၣ်ညါဘၣ်, နီၣ်ဘၣ်ဂုၤအီၣ်ဝဲလီၤ, နီၣ်တဂုၤအီၣ်ဘၣ်ဒီးနီၣ်ချုးဘၣ်, ကၠိလၢ, ကၠိလၢ, ကၠီနီၤ, ဝဲဒၣ်ပချ့မး, တၢ်အီၣ်ဂ့ၢ်ဒုးနီၣ်ဂံၢ်တၢလီၤ, တၢ်အီၣ်ဂ့ၢ်နီၣ်ဂံၢ်တၢလီၤ ဒီပုၢ်ဝဲၢ်ဧၢ. ညၣ်အိၣ် ညၣ်အိၣ်, ဝံၤမး, ပှၤဝံၤပှၤ, တၢ်ကိးပၠးဒီပုၢ်ဝဲၢ်, နမူသၣ်ယလီၤတံၢ်မး, ဘၣ်တၢ်ဃိးထံဝံၤမး. ညၣ်ဝၣ်သိလၣ်တဘ့ၣ်ဘ့ၣ်ဖးဒိၣ်နီၤ တခါ, ဘ့ၣ်ဘ့ၣ်ဖးဒိၣ်န့ၣ် တနီၤဒီးကၠီဒါ ကိာ်ပူၤဘၣ်သ့, ညၣ်ညၣ်ဖိ, ပှၤ ကဘၣ်ဒီးထံဆၢကွံ, ဒီပုၢ်ဝဲၢ်နီၤ, ပှၤကၠီဒိၣ် family အီၣ်မ့ၤဝံၤချ့မး, အမ့ၢ်စးဒီးယဟးသ့ၣ်ညါ အီၣ်တ့ၢ်က့ၤဒီးနီၢ်ခံဂၤလီၤနီၤ, ကၠီဒိၣ် family မ့ၢ်စးဘၣ်ဒီး, ပကယါလၢကးကးလီၤ, နီၤနီၤ, ဝံၤကဒီး ယါမ့ၢ်ဘှဲလီၤ, ပှၤဒီပုၢ်ဝဲၢ်ဧၢ, ပှၤလၢ ညၣ်ဝၣ်သိလၣ်တဘ့ၣ်ဘ့ၣ်ဖးဒိၣ်နီၤအံၤ, ဝံၤတပှၢ်, ညၣ်ဝၣ်သိလၣ်တၢ်ကျးလၢဒိၣ်ကျး, ဝံၤဝံၤလီၤဝဲ ပှၤကဘၣ်ဒီးထံဆၢကွံ. ညၣ်အိၣ် ညၣ်အိၣ် ဒီပုၢ်ဝဲၢ် ညၣ်အိၣ်ဖးဒိၣ်, အတၢ်ကဲဖးခိၣ်လၢာ်လံဒီး ကဲထီၣ်ဝဲ, ဘၣ်နဘၣ်, အဘၣ်ကဘၣ်, နဝံၤအဝဲန့ၣ် ပမ့ၢ်ကၠီဝံၤတံၢ်, အဝံၤတပှၢ်, ဝံၤဝဲယၤ, ညၣ်ဖိမ့ၢ်မ့ၢ်ဒီးဝံၤတၢ် ကဘၣ်ဒီးဒီးဝံၤဝံၤလီၤ, ဘၣ်ဒီးကစၢ်သူအီၤလီၤနီၤ, ကသံၣ်ကပၤဒံးပာ်လိာ်, လိာ်, ပဝဲတၢ်ကသံၣ်ဘၣ် တၢ်ကလၢခးသ့ၣ်မ့ၢ်ခးသ့ၣ်မ့ၢ်ဃိမ့ၢ်ဒီး, ဘျီမၤတသ့ဘၣ် ဝံၤဒၣ်ဟီ, ခးသ့ၣ်န့ၣ် တအီၣ်ဘၣ်တၢ်လၢယိၤကလီၤဖု ပှၤညၣ်အိၣ်ဖးဒိၣ်ဘၣ် ညၣ်ဝံၤတပှၢ်ဒီးဘၣ် ဝံၤခိးမီၢ်နီၤကၠီနီၤ. ပှၤညၣ်အိၣ်ဘၣ်ပရံးဘၣ်, ကယၤပျးနၤမး ဒီပုၢ်ဝဲၢ်, အဝံၤဒိၣ်ကလါ, တဘိတမီၤ, စီၤဖါဟး, ဟးဒိးနၤက့ၤခဲလၢာ်, ကညါဝဲဒၣ်လီၤဟးပၢခဲလၢာ်, လီၤဘှံးနၤ ကဲဒီပုၢ်ဝဲၢ် တၢ်နံၤညါနီၤ, ထီမ့ၢ်လၢကၠီဒိၣ် family ဟံၣ်အီၣ်ဝံၣ်မးနီၤ ဒီပုၢ်ဝဲၢ်နီၤ, ကဲ, တၢ်တနံၤညါ ပအီၣ်ဘၣ်ဒီးညၣ်ဖိလၢပလဲၤဃုအီၣ်လၢကၠီကျိကညီနီၤ, မ့ၢ်တအီၣ်တကိးဘၣ်တကၠီကျိကညီဒံးဘၣ် တၢ်ဝီညါ ပကအီၣ်တကိးဒီးလၢခံတဘျီ, ကဲဒီပုၢ်ဝဲၢ် ကွၢ်တၢ်မူမဲာ်မုာ်န့ၣ် ဟ့ၣ်ဂံၢ်ဟ့ၣ်ဘါပှၤ ဆီန့ၢ်ပှၤစၢၤမုၢ်ခိၣ်နီတစဲးနီၤ, ဘျီဒီး ကိး like ကိး share တမူတကိး ကွၢ်ဘျီ subscribe န့ၢ်ပှၤနီတစဲး, ပတိၤလီၤသးဒီးလၢခံဘျီ တၢ်လုၢ်ဖးဒိၣ်ဆိချ့ကိးဒဲးနီၤ ဒီပုၢ်ဝဲၢ်နီၤ, สวัสดีครับ.